လၢကစၢ်ယွၤအဘျုးအဖှိၣ်အဃိလီၤ. တ့ဟံၣ်ဒုးတ့ဟံၣ်တသ့ဘၣ်, သနာ်က့လၢကစၢ်ယွၤအဘျုးအဖှိၣ်အဃိဒီး ပှၤမၢတ့ဒီးပှၤမၢဃုန့ၢ်ပှၤသရၣ်, မုၢ်ဂၤ, တတံၤဝဲဟံၣ်ခံဖျၢၣ်တဖျၢၣ်မးနီၤ လၢတ့ဘၣ်, လၢ 2026, အဝဲတပျံၤတဖျၢၣ်ဘၣ်အံၤ, ခီပညီလၢ အမုၢ်ဂၤ, ဒီး အဝဲအဖိလံၤတဖၣ် နၤန့ၢ်အီၤအဃိဒီးမၢ မၤစၢၤအီၤ, ထုးစၢၤအီၤတၢ်ဖိတၢ်လံၤ, လၢန့ၣ်ဖိခွါအိၣ်, ဝဲအါယၤသံလီၤ ဟံၣ်ဝဲဟံၣ်လီၤ, ဟံၣ်တဖျၢၣ်ဝဲဒုးအါယၤလီၤအံၤ, က့ၤဒိပျးကွၢ်အံၤသုလၢတၢ်ကိးပူၤတစိၤတစိၤ. လၢတကထိ အဝဲပှၤခူပျ့ၤဘၣ်တဘၣ်နီၤ, အဝဲန့ၣ် အိၣ်တ့ၢ်ဒီးပှၤဘၣ်မၤဒီး က့ၤတၢၢ်က့ၤတၢ်, အဝဲဒ် လဲၤန့ၣ်ကလဲၤတၢ်ဒီးလၢကီၢ်ဖီမ့ၢ်လီၢ်တမနၤ ကီၢ်တဘိတမနၤ, ပှၤက့ၤလီၤလၢဒ်အံၤ, လၢ ဝဲအဖိခွါအံၤ, အဝဲ ဘၣ်ဃးလၢ ဒံကရၢစ့ကစၢ် ကဘၣ်ဃးလၢဟံၣ်န့ၣ် အဝဲထံၣ်ထံၣ်အီၤပှၤတၢ်, ဝဲပကိးလၢဆၣ်လံၤခိၣ်မးပှၤဝဲ တၢ်တပှၢ်ထံးဒီး တၢ်တပှၢ်ကရိၤပၠးန့ၣ်, မၤတၢ်စူၤခါမးပကဟးဂီၤလၢာ်ဒီး, ကဲ တၢ်ဒိပၠးန့ၢ်သုလၢတၢ်ဖီခိၣ်ဒီးဝဲ, အဝဲအံၤန့ၣ်ဆၣ်, အဝဲဘၣ်ဃးလၢ ဟံၣ်တဖျၢၣ်န့ၣ် ဝဲရဲၣ်ဝဲတ့ဒီးဝဲ ကိးဝဲဒၣ်လၢအဖိလံၤပျဲၢ်ဘီၣ်, ကဲ, အဝဲတုၤထီၣ်လံနီၤ လၢတၢ်ဖီခိၣ်တကတီၢ်ဝဲ အဝဲအကျိကျိထးလဲလဲလီၤနီၤ, အကျိအီၤဒီးထးလဲလဲလီၤအံၤ, တၢ်မ့ၢ်ဖီလာ်ဟီဒုးကဲဝဲ ဖီလာ်ဟီတ့တၢ်မံၤဖးဒိၣ် ထူဖးဒိၣ်, လၢတၢ်ဖျၢၣ်ကဲဝဲ တၢ်ဆ့ဟံၣ်မးဝဲ, ဆ့ဝဲဒၣ် ဆ့ဝဲဒၣ်လၢ နဒုးလၢတကျၢဘၣ်ယဲ, အဝဲနကွၢ်စိဒုးဂၤလၢမီၢ်ကတိၤခိၣ်ထံလီၤထူ မ့ၢ်တဖျါလၢ မ့ၢ်တဘၢလၢကီၢ်ဝ့ၤထူဘၣ် နကွၢ်စိလၢအဝဲမီၢ်ကတိၤခိၣ်ထံလီၤထူမးဝဲ, အဝဲတၢ်တကတီၢ်ခါဒုးန့ၣ် တၢ်မ့ၢ်လီၤ, တၢ်တခါခါန့ၣ် တၢ်ဟးလီၤ, တၢ်ခါန့ၣ်ဟံၣ်, အဝဲအံၤ တၢ်တကးအဒါမးကဲဝဲအံၤ, တၢ်ပာ်အဒါလဲၤလဲၤလီၤအံၤ. ဒါလဲၤလဲၤဒီးဘၣ်အံၤ, မုာ်မးဟံၣ်ဖျၢၣ်မုာ်, လိၣ်ကဲထူဘီလ့ပူၤသ့, ဒုးအထီဒုးကွၢ်လီၤကဒါကါအိၣ်တၢ်ဃိလၢ်ဒံးဧါ, အသ့နီၤ, လၢသၢသၢပၢ်ညါက့ၤကွၢ်ယၤ, ဝဲသဲးဖိမၤဖိသဲးဖိတိၢ်ရ့ၣ်ဖိလဲၤလဲၤ, ယနီၤ ယဆိကမိၣ်, အံၤတၢ်ယီၤထီၣ်ပှၤကမၢဒံး, မၤသကိးလၢပှၤကလုာ်ဒံး, ယဲဒ်တ့သ့ဘၣ် အိၣ်ဒၣ်, ယဟဲတဲပၠးဟဲဟ့ၣ်ကူၣ်ဒီး, မၤပၠးထုးန့ၢ်ပှၤတၢ်ရ့မနုၤလီၤ, တၢ်ဖိတၢ်လံၤကျါအံၤ ထုးဘၣ်ထုးလၢကါလဲၤလဲၤလီၤဝဲ, လၢနဆ့ဒၣ်လံ ပှၤကဆ့ဒၣ်လံ, ဆ့ဒၣ်ကနၣ်ဒ်န့ၣ်